ကဲ ဟါလၢအဂ့ၤ ဒီပုၢ်ဝဲၢ်ကိးဂၤဒဲးနီၤ. ဒီပုၢ်ဝဲၢ်ကိးဂၤဒဲး. တဟါညါဒုး ယဟဲတုၤလၢယသကိးအိၣ်ဒီးလံ. ပှၤတဟါညါအံၤ ပှၤဟဲတုၤလၢယသကိးအိၣ်ဒီး ဘၣ်ဆိၣ်ဂ့ၤဒီးလံကီးနီၤ. ဘၣ်ဆိၣ်ဂ့ၤဒီးလံ. ဘၣ်ဆိၣ်ဂ့ၤဒီးလံနံၤညါ. ပှၤနံၤညါ ယဘၣ် ယဟဲကၠီနၤတၢ်တခါကီး, ကၠီနၤ, ပှၤညီ, ဖိဒိၣ်မုၣ်အိၣ်တဂၤ အိၣ်လၢကီၢ်ချၢဒၣ်ဧါ, ဝဲထံၣ်ဘၣ်နၤလၢ YouTube ပူၤလီၤ. ဝဲ စဟ့ၣ်အီၤနၤကိၣ်ပှ့ၤ ခံမၢမး, ကဲဝဲဒၣ်, ဖိဒိၣ်မုၣ် ကဲဝဲယဒီကီး ယဒီ, ဒီန့ၣ်ပှၤကိးဒီန့ၣ် နသ့ၣ်ညါယၤ, ကဲမနုၤလီၤ. မ့ၢ်ဝဲလၢ နတဲပၠးဒ်ကဲနၤလဲၣ်. တၢ်လၢပှၤကိးဒီန့ၣ် တကိး, မ့ၢ်ဝဲလၢ တကိးဧါ, ဒီပှၤကိးတကိး ယဒီန့ၣ် ယဒီမုၣ်မး, အစဟ့ၣ်နၤ က့ခံမၢ, ဒီးယဟဲပှ့ၤနၤ နတဲစၢၤဒ်ဧါ, စၢၤတဖျၢၣ်, စၢၤတဖျၢၣ်, စၢၤတဖျၢၣ်သၢပီၢ် 50, ဒၣ်ခဲအံၤ ခံကးန့ၣ် 70, ဘျီ လၢအပျံၤတဘိ, အပျံၤတဘိ, လၢယဲၢ်ပီၢ်နီၤ ကိးနၤဂၤနီၤ, လၢယဲၢ်ပီၢ်, ကဲဝဲဒၣ်, ဒၣ်ခဲအံၤဒုး နတဲနကနၣ်ကလံၤ ကတၢ်ကစီၣ်မးမး, နကနၣ်မနုၤတၢ်ကစီၣ်ကိးဒီး, ကနၣ်ထါလီၤ နတၢ်ကစီၣ်မုာ်ဝဲလဲၣ်, ကနၣ်ထါ, ထါယူၤလဲၣ်လဲၣ်, ခးဝဲကိၢ်ဆၣ်, နတၢ်ကစီၣ်မုာ်ဝဲ, နကမၤထါယူၤလဲၣ်လဲၣ်, ယပှ့ၤန့ၢ်ယတကိးတၢ်လၢယဲၢ်ပီၢ်မး အိၣ်တ့ၢ်ဝဲဒၣ်, တမၢယဲၢ်ပီၢ်ကီး, တမၢယဲၢ်ပီၢ်, နနီၢ်ယၤဘူးဝဲဒီးကီး, အိၣ်တ့ၢ်ဝဲတမၢယဲၢ်ပီၢ်အံၤဒီး ဘၣ်ဟ့ၣ်လီၤက့ၤနၤလီၤ, အိၣ်ဒီးယအိၣ်ဒီး, ယအီၣ်လၢာ်လီၤယိ, အိၣ်တ့ၢ်တမၢယဲၢ်ပီၢ်အံၤ, တမၢယဲၢ်ပီၢ်နီၤ တမၢယဲၢ်ပီၢ်နီၤကီးနီၤ, အဝဲအိၣ်တ့ၢ်တမၢယဲၢ်ပီၢ်ခါဒီးဘၣ်ဟ့ၣ်လီၤက့ၤနီၤကီး, ကဲ, ဖိဒိၣ်မုၣ်ဘျုးဖှိၣ်ဆူၣ်ချ့ မၤသ့အီၣ်အိၣ်မၤထီၣ်ထီ, အညီကဲ, ဝဲပှ့ၤန့ၢ်တဟံၣ်ပှ့ၤတဃီပှ့ၤတဘိပှ့ၤတကး တၢ်ဘျုးဖးဒိၣ်, တၢ်ဘျုးဖးဒိၣ် အိၣ်ဆူၣ်အိၣ်ချ့, ယွၤဆိၣ်ဂ့ၤ, ယွၤဆိၣ်ဂ့ၤကိးဒဲးကိးဂၤလီၤ, ဖိဒိၣ်ကၢ်လံ, တၢ်ဘျုးတၢ်ဖှိၣ်ဒိၣ်မးနီၤ, တၢ်ဘျုးတၢ်ဖှိၣ်ဒိၣ်မး, အဃိန့ၣ် ပကထံၣ်လိာ်သးလၢ ခဲဒုးဟ့ၣ်လီၤဝံၤလံနီၤ, ဟဲဟ့ၣ်လီၤက့ၤတကိးတၢ်ဝံၤလံဒီး အကိၣ်ပှ့ၤအိၣ်တ့ၢ်ခါန့ၣ် ဟ့ၣ်လီၤဝံၤလံ ဟဲ ပကကွၢ်ဒီး ပကကွၢ်ဒီးတစဲးဖိမးလၢယသကိး ကဘုၣ်လီၤဆီ အကဘုၣ်လီၤထီမး အိၣ်ခိးကွၢ်ဒီးဘၢဘၢတမုၢ်ကီး ဟ့ၣ်န့ၢ်ပၠးသုယသကိးတၢ်ဖံးအီၣ်မၤအီၣ်လီၤ. ထံၣ်လိာ်သး အိၣ် ယသကိးကဘုၣ်လီၤဆီ ယသကိးကဘုၣ်လီၤဆီ ကွၢ်ပၠးလံ အိၣ်န့ၣ် အိၣ်ဝဲ ပှၤဘုၣ်ဆီဒီဒူၣ်ယဲမ့ၢ် အိၣ်ဝဲ အိၣ်ဝဲ နတဲဘုၣ်လီၤဆီမ့ၢ်ဘၣ်ဘုၣ်လီၤထီဒံးကီး ကမၣ်လီၤလံနၤ ယတဲနၤမၤမါတဂၤနၤ မ့ၢ်မၤတမါန့ၣ် ကိညါလီၤကီးဧၢ ကွၢ်ထွဲနၤကဒံကဒါဒ်ဧါ ဘံဘူ ဘံဘူနီၤ ဘံဘူနီၤ ဝဲဘုၣ်လီၤထီ ဘုၣ်လီၤဆီမ့ၢ်ဘျီန့ၣ် ကတဲဘၣ်ဘုၣ်လီၤဒီးလၢထီဒီး ဘုၣ်လီၤထီဒီး ပှၤ တၢ်မၤအါရၤလဲၣ်နၤတဂၤ တၢ်မၤအါဝဲ တၢ်မၤဒုးမိၢ်န့ၢ်ကီးန့ၣ် လဲၤဖဲလဲၣ် ဘုၣ်လီၤထီ လဲၤဖဲန့ၣ်ထီပူၤ ပှၤ ဘၣ်လဲၤဖးယံၤညါလၢနၤန့ၣ် ကစၢ်တဘိဂီၤဒီး မၤပ့ၢ်ဘၣ်လဲၤလၢစကဲးလၢ ကဲဝဲလဲၣ် စကဲး ဆီၣ်ထံသ့ဝဲလဲၣ် ပံလံပိၢ်လိၣ် ယသကိးအိၣ်ဒဲတဂၤလီၤ ဝဲလူဝဲသးသမူယဲလီၤ ကစၢ်မၤဝဲယကစၢ်အီၣ်ယဲလီၤ ဘျီခီဒီးဖိဒိၣ်ကၢ်လံ တမုၢ်တကိးလၢထံဂၤကီၢ်ဂၤ ထံချၢကီၢ်ချၢစဲးဟ့ၣ်အီၣ်ဂုာ်အကိၣ်ပှ့ၤယဲ တသ့ၣ်ညါနၤရၤလဲၣ် ထီၣ်ကစၢ်ဘၣ် ထီၣ်ဘၣ်ကီး ဟဲမၤဘၣ်ထီၣ်ထီၣ်ပိာ်ဝဲ ဘုၣ်လီၤထီၣ် ဖဲန့ၣ်ပၠးသုဝဲယသကိး တၢ်လူဝဲသးသမူ အိၣ်လၢဒဲန့ၣ်မၤမနုၤလဲၣ် ပှၤအိၣ်လၢဒဲအိၣ်ခိးလီၤဘၣ်ဝဲ နဆိကမိၣ်လၢယသကိးအိၣ်မံအီၣ်မံအမ့ၢ်ဝဲလဲၣ် လၢအဆါ ဒီးတဆီကကိးဂ့ၤဒၣ်အီၤ ဂ့ၤဝဲယၤ လၢထီၣ်လံဧါ လၢထီၣ်ဝဲ အဂ့ၤန့ၣ်လီၤ လၢထီၣ်ဒ်လဲၣ် လၢထီၣ်န့ၢ်ဝဲလဲၣ် လၢထီၣ်တန့ၢ်ဘၣ်ကိး ဆါ န့ၣ် ပျၢထီၣ်န့ၢ်ဝဲ, ကိးလၢဘျၢထံဘျၢ, ဘျၢထံ, လၢဘျၢထံဧါ, ထံ, အဘျၢလူၤအီၤဖဲနီၤ, လၢကမျၢၢ်န့ၣ်ဧါ, လၢကမျၢၢ်ဘၣ်, ဖဲလီၤ, ပျီတၢ်ကျိမးလီၤ, အပျီတၢ်ကျိမးန့ၣ်လီၤ. ပျီတၢ်ကျိပူၤထံဒုဒီးကီး, ပျီတၢ်ကျိပူၤထံဒုဒီး, တလိၣ်ဘၣ်. မၤနၢ်ဆဲးကဲဖိ. နတၢ်အိၣ်ထဲထံအသံတဘၣ်မး, ဘၣ်လူၤဘၣ်သံးလဲၣ်. နတၢ်မၤနၢၤတကွံဒုးကီး နမ့ၢ်စီနၢၤတကွံဒုးစ့ယဲဒီး. အဘၣ်ထုးလီၤဝဲတဘိမး, အဘၣ်ထုးဝဲဒိၣ်ကီး နထုးအသ့ဝဲလဲၣ်, အဝဲတဘိခံဘိဘၣ်လဲၣ်, အလၢယတကိးဘုၣ်ထီၣ်သၢဒုနီၤ, ဝဲ, နထီၣ်သၢဒုကီး နကနၣ်တဒုန့ၣ် ကဘၣ်ပှဲၤကံလိလံလဲၣ်, တဒု 3 ကံလိလံ, တဒု 3 ကံလိလံ, နဘုၣ်ပှဲၤလါလီၤ, ပှဲၤလါလီၤန့ၣ်, တလါခံလါလံ, တလါခံလါလံနီၤ, ပာ်လီၤ 3 လါ, ကးလၢၤဝဲလဲၣ်, 3 လါ 3 လါတကးဒီးန့ၢ် 3 ကံလိလီၤမးပ့ၢ်ဧါ, တလါကံလိန့ၣ်ပာ်လီၤ, တလါကံလိ, 3 လါလဲၣ်လံ, မိၢ်န့ၣ်နၤ, အံၤ ထီၣ်ကျဲဖီ, အမံၤလၢထီၣ်ကျဲဖီနၤလံ, ထီၣ်ကျဲဖီ, လၢအဝဲခံဒုန့ၣ်မၤမံၤယဲလီၤ, မၤကွဲးထီၣ် မၤကွဲးထီၣ်တဒုမ့ၢ်လီၤမး, မၤကွဲးထီၣ်တဒုလၢ်, က့ၤမၤနီၣ်ဖ့တစဲးမ့ၢ်, တဲဘၣ်လီၤ, ဘၣ်လီၤမၤလီၤလီၤ, လိၣ်ဘၣ်ပြးလံ, မၤနီၣ်ယကွၢ်ပြးလံမး, ပြးလံမးနီၤ, ကစၢ်ဒၣ်ဒီးယကွၢ်, မိၢ်န့ၣ်လံဒီးယကွၢ်, အီၣ်သ့လဲၣ်နီၤ, အီၣ်ကးကး, အီၣ်တူၢ်ဘီဒီးကီးနီၤ ဘၣ်ဟ့ၣ်အီၣ်ပၠးနဲ, အီၣ်တူၢ်ဘီ, အီၣ်တူၢ်ဘီ, တၢ်ထီၣ်ကျီဖျိဝဲ, ဖျိ, မီၢ်အံၤ, ပှၤကျါမၤလီၤထီၣ်ကျီဖးယံာ်န့ၣ်ဘၣ်, မၤဒၣ်ဝဲ, အီၣ်ကးကး, သုကစၢ်မ့ၢ်အိၣ်မူန့ၣ် သုအီၣ်ဘၣ်ကးကး သုကစၢ်မ့ၢ်အိၣ်နလိၣ်ဘၣ်, လုၢ်အီၣ်သုနၢၤနၢၤလီၤ, ကစၢ်မ့ၢ်သံမး, ကစၢ်မ့ၢ်သံလီၤဒီး တဲဘၣ်ဘၣ်, ဘၣ်ခိးထီၣ်ပျၢ်နီၤ, အိၣ်ခိးထီၣ်ပျၢ်နီၤ, က့ၤခိးပျၢ်ဒဲဝဲ, အိၣ်ခိးပျၢ်န့ၣ်လီၤ အိၣ်ဒံးလီၤ, ခိးအ့ၣ်နၢ, လိၣ်ဝဲလဲၣ်, ထီၣ်အ့ၣ်န့ၣ်နၢနဂ့ၤကသံၣ်ကီး, ထီၣ်အ့ၣ်နဂ့ၤကသံၣ်ဒၣ်ဝဲ, မ့ၢ်မ့ၢ်ဧါကီး, ဘၣ်ဃးဘၣ်နီၤ. ဟ့ၣ်အီၣ်လုၢ်ထံကွၢ်ကွၢ်နၤန့ၣ်, ဟ့ၣ်အီၣ်လုၢ်ထံဒီး ထံဆါနၤန့ၣ်, ဟ့ၣ်အီၣ်လုၢ်ထံလၢဂီၤ, ဟ့ၣ်အီၣ်လုၢ်ထံလၢဂီၤမးနီၤ, ဟ့ၣ်အီၣ်လၢမုာ်လီၤ. နကထုးထီၣ်အကျိာ်ဒံးဘၣ်န့ၣ်, ထုးထီၣ်ဝဲလဲၣ်, အကျိာ်အိၣ်တ့ၢ်ဖဲပူၤလီၤ, အိၣ်တ့ၢ်ဝဲလဲၣ်, ဘၣ်, အီၣ်မနုၤဘၣ်ထုးထီၣ်ဝဲ, ဒီးနပာ်တ့ၢ်မ့ၢ်တန့ၢ်အီၤကီးန့ၣ်, ပာ်တ့ၢ်ဝဲအ့ၣ်ဝဲသ့ၣ်ဖးလၢာ်ဒီး, အ့ၣ်ဝဲသ့ၣ်ဖးလီၤ, တၢ်တဘ့ၣ်န့ၣ်အ့ၣ်ဝဲသ့ၣ်ဖးလၢာ်ဒီး, ကီၢ်ဘ့ၣ်န့ၣ်, ကလၤမၤဘ့ၣ်န့ၣ်. မ့ၢ်ထီၣ်ညၣ်အိၣ်ဧါ, သၣ်မံညီၤအီၣ်ဧါ, သၣ်မံညီၤအီၣ်ဝဲလၢကီး, သၣ်မံညီၤမ့ၢ်အီၣ်တမိၢ်န့ၣ်, သၣ်မံညီၤအီၣ်ဒီး, ဘၣ်ကးသၣ်မံညီၤလီၤ, ဟဲတၢ်ကိၢ်တဝံၤလီၤလဲၣ်, တၢ်ကိၢ်တဝံၤလီၤကီး, တၢ်မူခိၣ်စူၤဒီးမူ, တဲကဘီဘ့ၣ်န့ၣ် မ့ၢ်သီၣ်န့ၣ် နၢ်ပၢၢ်လံ, နၢ်ပၢၢ်လံ, ပှၤနၢ်ပၢၢ်စတီၣ်, စတီၣ်လၢတထၢၣ်လီၤဝဲ. ဆီထီဘုသးဖးဘၣ်ယဲမး, ထီလၢကၠီ, ထံၣ်ဝဲယနီၤကီးနီၤ, ပှၤတဲပျံၤကဒံ, ဒီပုၢ်ဒီဝဲၢ်, ဘုလီၤထီၣ်ဘုလီၤဆီဝံၤလၢာ်လံနီၤ, ရှဲလၢာ်လံ, အိၣ်တက့ၤလၢပကဖီအီၣ်က့ၤ, ပအီၣ်က့ၤလၢပကစၢ်ဂီၢ်လီၤကီးနီၤ, ဖီဘၣ်ကုၢ်ဒီးကစၢ်ဂီၢ်ဒီး, တၢ်ဘျုးတၢ်ဖှိၣ်ကိးဂၤဒဲး ဒီပုၢ်ဒီဝဲၢ်မုၢ်ဂၢ်ဖါတံၢ်ခဲလၢာ်နီၤ, တၢ်ဘျုးတၢ်ဖှိၣ်, မ်ယွၤဆိၣ်ဂ့ၤကိးဂၤဒဲး.